ဝါ ပှၤကဒ့ပှဲၤထါဒီးဝဲဒုး ယပလၢ ပိာ်ထံမ့ၢ်သ့ဖုလီၤတဂ့ၤ ပှၤပိာ်ထံသ့ ဖုလီၤဖုတဂၤလံဒီး ကဲ ဒီပုၢ်ဒီဝဲၢ် ဒီပုၢ်ဒီဝဲၢ်မိၢ်ပၢ် သရၣ်သမါနီၢ် ဂီၤနံၤဟါနၤလၢအဂ့ၤကိးဂၤဒဲး အဝဲမုဆိပၢၢ်နီၤ, မၤသးမ့ၢ်ပၢၢ်ဒီးလီၤ, လၢယသရၣ်ဘၣ်နီၢ်ကါဖးန့ၣ် ပကလဲၤဟး တနံၤအံၤ ပကလဲၤဟးလၢနီၢ်တီၢ်မး ပကလဲၤပိာ်ထံ, မ့ၢ်တၢ်အိၣ်သးဂ့ၤဂ့ၤဒီး ခိးကွၢ်ဒီးဝဲခဲပလဲၤလၢကျဲလီၤမး, ခိးကွၢ်ဒီးဝဲလၢပလဲၤတုၤနီၤ ပပျးန့ၢ်သု အဝဲကစၢ်ယွၤစုတၢ်ဘၣ်တ့လၢဃံဃံလၤလၤ ခိးကွၢ်ဒီးဝဲနီၤ အပျးန့ၢ်သုတနံၤအံၤ, လဲၤဒီးယပုၢ်ဒီးယဒိၣ်ဖိနီၤ, ခိးကွၢ်ဒီးဝဲနီၤ ကစၢ်ယွၤစုတၢ်ဘၣ်တ့, state တဘ့ၣ်တဘ့ၣ် တၢ်ဃံတၢ်လၤနီၤ ခိးကွၢ်ဒီးဝဲနီၤ. ဒီပုၢ်ဒီဝဲၢ် အဝဲကတုၤထံလီၤဆူအဂီၢ်ဒီး, မ့မ့ၢ်ပှၤမိၢ်ဒၢဒ်လိာ်ဟဲဘၣ်, ဟဲဒ်, အိၣ်လီၤတဲာ်, ဝဲကနၣ်လၢအသးန့ၣ် ဒိၣ်ဒိၣ်တၢ်ကျဲဒိၣ်တၢ် အမ့ၢ်မၤဘျ့ဘျ့နီၤ အဝဲ, အမၤလီၤဖျိ, အမၤလီၤဖျိဝဲဒ် ယဆိကမိၣ်ဘၣ်ယၤလၢပှၤနီၢ်ကါကဖျိတၢ်ကျဲဒီး, မၤဝဲတဖျိဖျိဖျၢၣ်ဖျၢၣ်ဖျၢၣ် အမၤလၢပှၤလဲၤကယီကယီကွၢ်, ထီၣ်လၢကစၢၢ်မ့တမ့ၢ်လီၤလၢကွၢ်လၢ်ဝဲလီၤဝဲ, ထီၣ်ကစၢၢ်ထီၣ်ကစၢၢ်ဒီးထီၣ်ပသံကစၢၢ်တဖျၢၣ်ဒ်ဖးန့ၣ်လီၤ ဒီပုၢ်ဒီဝဲၢ်ဝဲ, သုးက့ယဲၢ်ကစၢၢ်မးဝဲ သုးက့ယဲၢ်ကစၢၢ်, breakfast, သုးက့ယဲၢ် တၢ်မၤဟးငါမးန့ၣ်, သုးက့ယဲၢ်ကစၢၢ်ထီၣ်လံ, တပျးလၢလဘံၣ်လီၤ ဒီပုၢ်ဒီဝဲၢ်, သုဟဲတတုၤဘၣ်န့ၣ် က့သုကွၢ်လၢ video ဝဲဒ်သိးသုဟဲတုၤလီၤမး ပလီၤလၢထံတြီဝဲလၢန့ၣ်, မၤ, ဖးန့ၣ် ဖးန့ၣ်, သ့ၣ်ထူလၢထံၣ် မ့ၢ်တဲတၢ်ကတိၤလၢသ့ၣ်ထူလၢထံၣ် ကပူၤကလ့လဲၣ်လဲၣ်ဒီး, အဝဲ, ဟဲလၢအ့စၢ်, ဟဲလၢမ့မ့ၢ်တၢ်မ့မ့ၢ်ဟဲလၢပှၤအ့စၢ်လီၤမး လၢအဖုၣ်ဖိလီၤမး ဟဲဘၣ်, ဖးန့ၣ်ဒီပုၢ်ဒီဝဲၢ် ပှၤဘံဝဲ, အိၣ်, ဃံဃံလၤလၤမး ကစၢ်ယွၤစုတၢ်ဘၣ်တ့န့ၣ်, အဝဲ, တၢ်ဘၣ်တ့ဝဲဒၣ်ဖျၢၣ်ဒီး မ့ၢ်ထီၣ်မ့ၢ်ထီၣ်ဘၣ်ဒီး တဟါတဘ့ၣ်ဒီး ဆိကမိၣ် exercise န့ၣ်, တလိၣ်လဲၤလၢ gym ဘၣ်, တလိၣ်လဲၤလၢ gym ဘၣ်, ဆိကမိၣ်, ဖးန့ၣ်, ဝဲကစၢ်ကလိဘံဝဲမးနီၤ ဒီပုၢ်ဒီဝဲၢ် ဆူခံဂ့ၤမး, တၢ်ကတၢ်လီၤ ပကလဲၤထံလီၤဆူဂၤဒီး, ဖးန့ၣ်လီၤမး, ပထံလီၤဆူဖးန့ၣ်လီၤဝဲ ကလဲၤလၢမဲာ်ညါခံခိၣ်, နတဲတဂၤမ့ၢ်နဘၣ်ပှ့ၤဆိလၢအဝဲ, နပှ့ၤဆိဘၣ်ညီဘၣ်နီၤ, အဘၣ်ပှ့ၤဃာ်ဆိဒီး ယကွၢ်ညါလၢနပှ့ၤဆိန့ၣ်ဘၣ်သဲး လဲၤလၢထံလီၤဆူ ထံလီၤဆူ, နမ်တိ နမ်တိ, ပှၤခိၣ်ကမိၣ်ခုၣ်ကါလဲၣ်တမဲာ်ညါ, ပှၤကျဲဒိၣ်ဒီး က့ၤက့ၤကူကူ က့ၤက့ၤကူကူလဲၣ်လဲၣ်, ပှၤလဲၤထံလီၤဆူလီၤ, တၢ်လူၢ်, ဒီပုၢ်ဒီဝဲၢ်သ့ၣ်ပှၤလဲၤ, ကျဲ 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 ကျဲ, လၢသုးက့ယဲၢ်ကျဲလီၤဝဲ, က့ၤက့ၤကူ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 ကဲၤကဲၤလီၤ မ့ၢ်တလံၤဒ်လၢတြီၢ်ဖိလီၤဝဲ, မၤမၤကယီကယီလီၤဝဲ, သုတလံၤတဂ့ၤလီၤ မ့ၢ်တလံၤဒ်ဖုလီၤလၢတြီၢ်ဖိလီၤဝဲ, ကဲမး တဲဝဲလဲၣ်, အဝဲန့ၣ် န YouTube လဲၣ်န့ၣ် ဘံဒိၣ်ထီၣ်ဒၣ်ရဲလီၤ, သုတလံၤလီၤ လံၤဒ်လၢကွၢ်အိၣ်ကြၢးလီၤဝဲ, အိၣ်ဟိ, တၢ်လီၢ်တၢ်ကျဲသ့ၣ်တဖၣ်ဃံလၤဝဲမး မုာ်မး ဒီပုၢ်ဒီဝဲၢ်သ့ၣ်ကွၢ်န့ၣ်, ဆိ, ဆိ, ဆိဒုး, အသးဝးတံၢ်ဒီးဆိဒုး, ပလလလ ပလလ ပလလ မုာ်မး ဒီပုၢ်ဒီဝဲၢ်, ကလဲၤတုၤဘၣ်လၢထံလီၤဆူအဝဲ ပထဲ, ပဆဲးဆူအံၤန့ၣ် ဘၣ်ဒီးထံဆဲးဆူဘၣ်ပှဲၤလဲၣ်, အဝဲ တဟါမ့ၢ်ဟဲလၢ ATV ပှၤဟဲနီၣ်ဝဲယၤ ATV တုၤလၢက့ၤလီၤ တုၤလၢက့ၤလီၤ. တုၤလၢက့ၤလီၤ တုၤလၢက့ၤလီၤ. ကဲ ပညါထံဝဲသ့ၣ်သ့ၣ်ကၠီထံဧါ, အါကၠီမးမး, တလိၣ်ပလဲၣ်တဲပလဲၣ်ထံဒိၣ်. ဘၣ်ဝဲဒီပုၢ်ဝဲၢ် ပကစၢၢ်ဖးန့ၣ်, ကစၢၢ်ကျဲဃံဃံလၤလၤ, မ့မ့ၢ်လၢကါဝဲကါဟူဝဲဒီး တဂၢၢ်လီၤဘၣ်. မုာ်ဘၣ်နီၤ, လၢန့ၣ်ကစၢၢ်လဲၤလဲၤ, တၢ်လဲၤလီၤခံတခိၣ်, ဖးန့ၣ် ပှၤဘၣ်ဖးကါယံၤဘၣ်တၢ်ဃီဒီးတဘိတၢ်နဲ, ကွၢ်ယၤလၢဝဲ, ဟဲပှ့ၤကါဖးခဲလၢာ်န့ၣ်လၢနီၢ်ကတဲ, လဲၤဘၣ်လၢ ကလဲၤဘၣ်လၢထံလီၤဆူအဝဲအံၤ ဘၣ်တူၢ်ဆါသးမနုၤ, ဘၣ် driver driver ဂၤသးက့ၤကၢ, driver ဂၤအံၤသးက့ၤကၢ, တိၢ်န့ၣ် တိၢ်နီၣ် တိၢ်နီၣ်ကပလံၤ ကီးလီၤဝဲတီၢ်ထီၣ်ဝဲလၢအကါခံပူၤလဲၤကၠီ, ပှၤတဒူၣ်န့ၣ် အနးဒီးပှၤအိၣ်လၢကါလီၤခံဒူၣ်ဒုးကဘၣ်န့ၣ် ကဒိးပျီဝဲယါဘျီဘျီ မ့မ့ၢ်ဒိးလၢဝံၤမးမးကစၢ်ကတဲ, ကျဲကတဲာ်လံမးန့ၣ်, ကျဲကတဲာ် ဟီၣ်က့ၤလီၤကတဲာ် ဟီၣ်က့ၤလီၤကတဲာ်ဖဲဒၣ်လိၤလီၤနီၤ, ပကလဲၤလၢထံလီၤဆူ ထံလီၤဆူ, တုၤလံအိၣ်ဒီးပှၤမၤတၢ်ဖိကနၣ်လီၤ, မုၢ်ဂၤန့ၣ် ပညါဟဲစှၤလီၤ, Thank you. Thank you so much. ပဟဲပကလဲၤလၢထံလီၤဆူ ပကလဲၤဟးလၢထံလီၤဆူ, တနံၤ, မုၢ်မး မုၢ်မးနီၤ ခဲပဟဲအဝဲဖးခံလီၤဃာ်လၢတၢ်ကတၢၢ်တီလီၤမး, မ့ၢ်ဘၣ်နမ့ၢ်ဘၣ်ပှ့ၤ နမ့ၢ်ဘၣ်ဖးခံလၢနီၣ်ဂံၢ် 5, နီၣ်ဂံၢ် 3 နီၣ်ဂံၢ် 4 နီၣ်ဂံၢ် 2 လၢန့ၣ် ဘၣ်ဟဲလၢခီၣ်ဒ့တကဲဘၣ်, အဃိန့ၣ်လၢခံသုမ့ၢ်ဟဲန့ၣ် ပှ့ၤဖးခံလီၤလၢ နီၣ်ဂံၢ် 1 လၢတၢ်ကတၢၢ်ဟဲဘၣ်လၢ လဲၤထီၣ်ဘၣ်ခီၣ်ဒ့ဘိကဲး, ခဲခဲပဘၣ်စးထီၣ်လဲၤက့ၤလၢခီၣ်ဒ့လီၤမး, တဲဘၣ်ပှၤ ဘၣ်မိၢ်ဘၣ်ဒါတဲဘၣ်ပှၤလၢ From the shore, it's a very strong current that does this, and it will keep you, it will drown you. If you're not a good swimmer, it can kill you. So, way to stay safe is to not swim near the waterfall. You can swim around it, but not ဖးခံလီၤတၢ်ကတၢၢ်တီန့ၣ် ပဘၣ်လဲၤလၢခီၣ်ဒ့ဖးယံာ်ဒံး. Also, there's like an underwater ledge that you can walk on that goes behind the waterfall. Don't walk on that because people have slipped in and died right there. So just be very careful, know the dangers, and just be really safe, okay? Yeah, you're welcome. Okay, thank you so much. You know how, Ane? That's how they လၢယဖှဲးစ့ဃ့လဲၤလံ, ယဖှဲးစ့ဃ့, ယဖှဲးစ့ဃ့လဲၤလံ ဝဲပကလဲၤဟးလၢ ထံလီၤတဲာ်ထံလီၤဆူ, ဖှဲးစ့ဃ့ကဲလီၤလၢခီၣ်ဒ့လံ အဝဲမ့ၢ်ဟဲ အမ့ၢ်ပာ်ကါလၢနီၣ်ဂံၢ် 5 မ့ၢ်ဟဲထီၣ်ဒ်ဆိကမိၣ်တလဲၤဝဲတုၤလၢထံလီၤဆူလၢၤဘၣ်. ယဆိကမိၣ်လၢ အဝဲသ့ၣ်ဖးကါလီၤ သုမ့ၢ်တုၤဒ်ဆိကမိၣ်မုၢ်ဟါ, ခဲပလဲၤလံနီၤ, phone န့ၣ်, ယ phone လဲၣ်န့ၣ်တဘၣ်, ဒီးလၢယမၤန့ၢ်ယကိးယ phone, ဝဲဖျဲးလဲၣ်န့ၣ်ယ vacation ဒီး, လၢယဟံၣ်ဖိဃီဖိတအိၣ်လၢၤဘၣ်, တၢ်မၤလီၤဟ့ၣ်ယၤ 3 နံၣ်ဂီၤန့ၣ်ဘၣ်က့, လၢဂၤဒိၣ်ဝဲဘၣ်ပာ်လီၤ vacation, တဲဒၣ်ထံၣ်ပာ်ဒုးလဲၤကဒၢပံၤ မ့ၢ်လဲၤပိာ်ကျိဘၣ်ယဲ မ့ၢ်တဘၣ်ဒီးကိးပသူယၤဝဲ phone လဲၣ် မ့ၢ်တန့ၢ်ကိးလိာ်သး phone တသ့ဘၣ်ယဲဒၣ်, ထံလီၤဆူသီဒိၣ်တံၢ်ယဟါ, ဒီးဝဲယဟါယဲယနီၣ်ဘၣ်ယဖိဝဲ, မ့မ့ၢ်ယဖိမုၣ်ဖိခွါဒီးဟးလိာ်ကွဲယၤတဘၣ်မုာ်ရၣ်, အဃိန့ၣ်, နဲတၢ်လီၢ်ခါပမ့ၢ်ဟဲန့ၣ် နဘၣ်ပှ့ၤဆိဃာ် schedule နဘၣ်ပှ့ၤဆိဃာ်ဖးခံလီၤဒီလါ, ကိညါမး နမ့ၢ်တပှ့ၤဆိဘၣ်ဒီးဝဲပှဲၤမးမးလီၤ, ပှၤမ့ၢ်လီၤဟိန့ၣ်နဘၣ်ပှ့ၤလီၤ, ဆိကမိၣ်ယကဟဲယဖိမုၣ်ဖိခွါ, လၢလါယူၤဝဲ, လၢလါယူၤမးယကဟဲက့ၤသုသ့ၣ်ဒီး, ခဲခဲဒုးဘၣ်ဟးကၠီပှၤတဂၤလီၤ. ခိးကွၢ်နီၤ ပလဲၤမ့ၢ်တုၤထံလီၤဆူမး ပဒိးပၠးသု ထံလီၤဆူအဝဲတဲပၠးပှၤတၢ်သိၣ်တၢ်သီ, မၤဟးပူၤကွံာ်ထူဝံၤန့ၣ် အဝဲတရိးလီၤတဲာ်သံတဂၤမး, 25 နံၣ်လီၤဖုလီၤထံမး, ဖုလီၤထံဝဲလီၤ, တဲအဃိန့ၣ်, ဒ်ယဲၢ်လီၤမး လီၤပျံၤလီၤမး တဘျီတခီၣ်န့ၣ် ပာ်လၢဟးလိာ်ကွဲသ့ၣ်ကဲထီၣ်တၢ်ကီဒီး, ဘၣ်ပလီၢ်သးလီၤဒီပုၢ်ဒီဝဲၢ်နီၤ, အဃိန့ၣ် ပကလဲၤသးဘၣ်မ့ၢ်ဧါ, ပထံၣ်လၢတၢ်ဂီၤပူၤလီၤမးလၢ, အကစၢ်ဒီးပလဲၤတတုၤဒံးဘၣ်. ထီၣ်လၢမတၤလဲၣ် တံၤလၢကၠီၤလိာ်ကျိသဲးလိာ်ကျိဧါ. Oh, so far, so far. ပလဲၤကၠီၤဒီးတၢ်အီၣ်ဒီဒိၣ်ကလုာ်ဂၤမး ဟးကၠီၤတၢ်ဘၣ် စကယ့ၣ်နီၣ်ဘၣ်လီၤ ကၠီၤတၢ်အီၣ်ဒီဒိၣ်ထဲ ကီၢ်လီၤဝါဟဲတကၠီၤတၢ်အီၣ်နီတဂၤ ဟူဒီးပကရၣ် တၢ်ဝဲသ့ၣ်ကွၢ်ထံဂၤအံၤ လၢထံလီၤဆူဒီးန့ၣ် မဟါဒ်သိးယတဲမး တဲပှၤသံတဂၤန့ၣ် နကွၢ်ယၤတဘူးထံဒီးပပီၢ် ဒ်သိးပပီၢ်ထံတသ့ဘၣ် လၢဖုလီၤဝဲလဲၣ်အံၤ မ့ၢ်လၢပှၤဂဲၤထံတသ့ဘၣ်တလၢဖုလီၤဘၣ် ကၢ်သိးယၤဒ်ယဖုလီၤဘူးဘၣ် ထံဝဲထံတဖုထံဝဲ နကွၢ်ယဲလီၤ. ထံယဲဖးယိာ်ညါ ကလဲၤလၢထံလီၤဆူနီၤ, ဖဲမုၢ်ကီၢ်န့ၣ် ပဆီလီၤပလီၢ်ပကျဲလၢပကဟဲက့ၤအိၣ်ဘှံးအိၣ်သါ, အီၣ်မ့ၤအထံလီၤမးနီၤ, အထံဂ့ၤမးနီၤ, ထံဆံးတ့ၢ်, ကဲပကလဲၤထီၣ်လၢထံလီၤဆူနီၤ. ဒီပုၢ်ဝဲၢ်သုကွၢ်ဖီဒိၣ်ဂ့ၤဒ်န့ၣ် ဖီဖီဖီနီၤ, ဖီမတၤလဲၣ်ကိးတဘၣ်ဘၣ် ဒီပုၢ်ဝဲၢ် သုမ့ၢ်သ့ၣ်ညါ comment န့ၣ်ယၤ, ဖီလီၤတ့ၢ် flower flower, ဝဲဒီပုၢ်ဝဲၢ်ထံဆှံဂ့ၤရၣ်နီၤ, ပလဲၤထီၣ်တတုၤဒံးဒီး, တဆီပဒိလီၤပကူပကူလီၤမး ဒိတၢ်ရဲၣ်ဒုးဘၣ်မၤတ့ၢ်ဘၣ်, တၢ်လီၤနီၤလၢထံမုၢ်, ညၣ်ဖိလဲၤလဲၤ ညၣ်ဖိလဲၤဒ်ဆိကမိၣ်ဝံၤ, ညၣ်ဖိလဲၤလဲၤ, ညၣ်ဖိလဲၤဒ်ဝံၤထံဆှံယဲၢ်ညၣ်ဝံၤအ့လီၤ. နမ့ၢ်လဲၤခီဝဲသ့ၣ်ဒ်နဖုလီၤမုၢ်လီၤ. ဒီးပှၤဖုလီၤဝဲလီၤအိၣ်လဲၣ်, ပှၤလဲၤထီၣ်သ့ၣ်ဒ်လၢပှၤဖုလီၤအိၣ်လီၤန့ၣ် က့ၤထီၣ်ဒီဒူၣ်ဒီပုၢ်ဝဲၢ်, အိၣ်ညၣ်ဟီဒ်ဘဲတံ အဝဲထြီၣ်ဝဲ, ထြီၣ်ဖိ ထြီၣ်ဖိ, ထြီၣ်ညၣ်ထြီၣ်ညၣ်ထြီၣ်အိၣ်လၢဒီကမါ, ကဲထြီၣ်ဖိမး. ညၣ်ထြီၣ်လဲၤလဲၤဒီပုၢ်ဝဲၢ် ကွၢ်လၢထြီၣ်, ယဆိကမိၣ်လၢညၣ်မတၤလဲၣ် ယကွၢ်ထံဝဲမ့ၢ်လၢထြီၣ်ဒီး ကဲအဖိလီၤမိၢ်ကွၢ်ဒ်ဆိကမိၣ်လၢထံယိာ်ဘၣ်, အဖိလဲၤလဲၤန့ၣ်ကွၢ်လံ, ထြီၣ်ဖိလဲၤလဲၤထြီၣ်ထြီၣ်ထြီၣ်, တဲကဒီးထီၣ်လၢဘီကိၣ်ဒုး အိၣ်လၢထံလီၤဆူဆူ, ယဆိကမိၣ်မိၢ်ကွၢ်ဒီးအိၣ်လၢထံယိာ်လီၤ. အိၣ်ထံလီၤဆူထံလီၤဆူ, တၢ်ဝဲဒ်လၢဖုလီၤ လၢပလဲၤကလၢဖးထီတီၤ, ပကလဲၤထီၣ်လၢဖးထီတီၤ, အလီၤဖုဖုဖိလီၤမး, ပှၤလၢကစၢၢ်ဒီးကဘျါကၠိလံ ပှၤလၢထီၣ်ပ့ၤ ဒ်လံ, ဟဲ, ထံလၢဆူဖဲပဟဲတုၤဘၣ်တၢ်တၢၢ်တၢ်ကီလီၤမး, ခဲဒ်ပဟဲလၢမုၢ်ဂၤနံၤညါလၢပညီစှၤလီၤကီလီၤဝါန့ၣ်စှၤလီၤ, ဆိကမိၣ်ကါဖဲခံလီၤကျါန့ၣ် ပှဲၤကတီၤလီၤမး, ဟဲကိးမ့ၢ်ညါလဲၣ်ဒ်, ဖးကီၢ်ဆွဲ, အဝဲမၤကီၢ်မၤတူဝံၤ, ဖးကီၢ်ဆွဲ, က့ၤဖးတၢ်လံ လၢကလီၤ ထံဒုး fresh လီၤနီၤနဲ, fresh water လီၤနီၤ, fresh water, fresh water. တၢ်ဘၣ်အံၤ brother မုၢ်တၢ်ဝဲ လၢန့ၣ် နူန best friend နတကိးကလဲၤဖုလီၤလီၤ. ဝဲကၠီန့ၣ် ဝဲကၠီန့ၣ် တၢ်ချုးရၣ်ဒီး ဘၣ်က့ၤဝဲယၤ ကလီမၤတၢ်ဘၣ်မုၢ်တံၢ်ဒီး လဲၤ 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 ကဆီလီၤန့ၣ် လၢလၢပှဲၤလၢဒိၣ် အိၣ်ဝဲဒီးဖုလီၤထံဖးန့ၣ် ဖုလီၤဝံၤတဂၤလံဒီး ဝဲဝဲဒီးဖုလီၤထံဖးန့ၣ်ဒီး ဝဲဒီးဖိသၣ်ရၢဖးန့ၣ်ဒီးဖုလီၤထံ ဝဲ ဝဲဒီးဖိသၣ်ရၢ ဖုလီၤထံန့ၣ် ယဲ ယဘၣ်က့ၤဃီပီၤ ယပာ်ကဒိ ယပာ်ကဒိ ယပာ်ကဒိဒီးကလီၤဝဲမုာ်လၢထံကျါလံ. ပှၤဟဲအါထီၣ်လီၤ. ဝဲကလီၤဖိဒီးပီၣ်ထံလၢအီထီၣ်ခိၣ်န့ၣ် ဆိလီၤချ့ စ့တံၢ်ဒီးကလီၤဖိဒီးပီၣ်ထံ အဝဲဒီးဂဲၤထံသ့ဖးန့ၣ်ဒီးဝဲဒုး ယဆိကမိၣ်လၢနဆံးခါမိၢ်ပၢ်သိၣ်လီၤပြးလၢဝဲဒုး လီၤန့ၢ်ဘၣ်လဲၣ်. ကလီၤဖိလၢပီၣ်ထံဖျဲးတ့ၢ် ဝဲ ပှၤကဒ်ပှဲၤထါဒီးဝဲဒုး ယပလၢ ပီၣ်ထံမ့ၢ်သ့ဖုလီၤတဂ့ၤ ပှၤပီၣ်ထံသ့ အီ ဆၢပလဲၤ ပီၣ်ထံသ့လီၤမး ဆၢပလဲၤ. တၢ်ဘၣ်ထိၣ်ကလီၤမုၢ်ရၣ်ဝဲ အဝဲဒၣ်ပအီလုၢ်ထံဝံၤလံ ပကအီၣ်မ့ၤလီၤမး, ပကအီၣ်မ့ၤလီၤ ပကအီၣ်ဘှံးအသးလီၤဒီး ပကက့ၤလီၤ ပကအီၣ်တၢ် ပဟဲကၠီၣ်တၢ်အီၣ်ဒီဒူၣ်လံ. Eating yummy, yummy. ဒီပုၢ်ဒီဝဲၢ်. ဝါလီၤဘျဲလံ လဲၤလိာ်ကွဲထံ I told you. ကၠံအကျၢၤမး ယဆံအကျၢၤအိၣ်ဖဲန့ၣ်ရ့ၣ်န့ၣ်. တဖိစိရၣ်ချ့အသးလံ. အဘီဒံဒုးယါ, ဝဲန့ၣ်ဒီးလဲၤ နကွၢ်ဆူၣ်ဝဲ, ဝဲ, အဆူၣ်ကွၢ်ဆူၣ်မး နကွၢ်ဆူၣ်ဝဲတဲလၢယၤ, တဲပှၤမံနီၤယၤ လၢပှၤမံနီၤ, လၢပှၤမံနီၤအိၣ်ဝဲ, ပှၤကဲဒီပုၢ်ဒီဝဲၢ်, okay လီၤနီၤ တဘျုးဒီးဖိ, ပအီၣ်တၢ်ဒီးဝံၤလံ video ဒီးပကပာ်တ့ၢ်ဝဲဖဲလီၤနီၤ, ပကထံၣ်လိာ်သး video လၢအသီတယုၢ်ဒီး, တဘျုးဒီးဖိလၢသုကွၢ်ဒီးသုဂ့ၤဘီပှၤလီၤနီၤ, တနံၤညါပဟဲအီၣ်လိာ်ကွဲထံ, ဒီးကူဒီးဒိၣ်ဒီးမုၢ်ဒီးတခွါ, ဒီးမူဒီးသကိးမုၢ်မး ပဟဲအီၣ်ဝံၤဒီးမ့ၤဘဲမး, အိၣ်လၢဒၢနီၤ မ့ၢ်တဝံၤထံဘၣ် ပှၤန့ၣ်ဟဲလၢထံကျိန့ၣ်နီၤ မ့ၢ်ဝံၤလၢဆီလီၤ လၢထံကျိန့ၣ်ကဘၣ်လၢန့ၣ်, ဟဲတဘျုးဒီးဆိၣ်ဂ့ၤကိးန့ၣ်ဒီးပြး